အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ, တနံၤညါအံၤတဟါညါအံၤ လၢအမ့ၢ်ဝဲဒၣ် January 19 သီ 2025 နီၤ, ပကတဲလိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးဝဲဒၣ်လၢ အံၣ်စရ့လးမၤဝဲဒၣ် ceasefire အဂ့ၢ်တခါ ဒီးပကတဲလီၤဒီး Iran ပာ်ဖျါဝဲဒၣ်စုကဝဲၤအဂ့ၢ်တခါန့ၣ်လီၤ. တၢ်ဂ့ၢ်ကအိၣ်ဝဲဒၣ်ခိၣ်တီခံထံၣ်လၢတဟါညါအံၤ ပကတဲလိာ်သး ဖဲအံၤနီၤ အဝဲဒၣ် မၤသးကဲအံၤ ဒ်သိးလၢအံၣ်စရ့လးဒီး Hamas န့ၣ် မၤဝဲဒၣ်တၢ်အၢၣ်လီၤအီလီၤ ceasefire နီၤ, ceasefire န့ၣ် ကဲတၢ်ပတုာ်တၢ်ခးမ့ၢ်နီၤ, ယတဲ ceasefire ceasefire ဒီး တနီၤနီၤတယာ်တဘၣ်ဘၣ်, အကဲဝဲဒၣ်တၢ်ပတုာ်တၢ်ခးမ့ၢ်နီၤ, တကၠိၢ်တလီၢ်လီၤ, တမ့ၢ်ဝဲဒၣ် ဝံၤလံတမ့ၢ်ဘၣ်နီၤ, အကဲဝဲဒၣ် temporary တကၠိၢ်တလီၢ်ယာ်ယံၤန့ၣ်လီၤ. ဒီးဖဲဖဲန့ၣ် အဝဲစးထီၣ်ဝဲဒၣ်လံ 19 သီတနံၤညါအံၤ ဒ်သိးလၢအၢၣ်လီၤအီလီၤအသးန့ၣ် လဲၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲ ဂ့ၤဂ့ၤဘၣ်ဘၣ်တၢ်ကယၢၤ ဘၣ်ဆၣ်သနာ်က့န့ၣ် အတၢ်နီၤကးဝဲဒၣ် 3 နၣ်ရံၣ်, အနီၢ်ကီၢ်န့ၣ် လၢ 19 သီနုာ်လီၤပူၤန့ၣ် အဝဲသ့ၣ်န့ၣ် ကဘၣ်စးထီၣ်ပတုာ်လီၤ. သနာ်က့အတၢ်နီၤကးဝဲဒၣ် 3 နၣ်ရံၣ်, တချုး တၢ်နီၤကး 3 နၣ်ရံၣ်တီၢ်ပူၤန့ၣ် အံၣ်စရ့လးန့ၣ် ခးဒံးတၢ်လၢ Gaza ပူၤန့ၣ် ပှၤသံဒံးတဘျုးဆံဒံး, ပှၤသံခဲခဲအံၤလၢအကတၢၢ်တနံၤလၢအဝဲသ့ၣ် ဒုးလိာ်သးအကတၢၢ် ဖဲ 19 သီအနံၤအံၤ ပတဲန့ၣ်မး the last minute နီၤ, the last update န့ၣ် သံဝဲဒၣ် 46,900 ဘျဲၣ်, ဘူးကတုၤဝဲဒၣ် 47,000 ညါနီၤ, အိၣ်တ့ၢ်က့ၤလၢအဂၤလီၤ. ဘၣ်ဒိဘၣ်ထံးတကလီၢ်တကလးဘျဲၣ်, လၢ 15 လါတီၢ်ပူၤလၢအဝဲသ့ၣ်ခးလိာ်သးနီၤ, အံၣ်စရ့လးဒီး Hamas န့ၣ်, ဒီးဒ်လဲၣ်ဂ့ၤဒ်လဲၣ်ဒီး ကဲထီၣ်လိၣ်ထီၣ်ဝဲဒၣ်လံ, တချုးလၢအကဲထီၣ်ဝဲဒၣ်မုၢ်နံၤမုၢ်သီတသီခံသီ ဖဲလၢတၢ်ကစီၣ်ဟူထီၣ်သါလီၤဝဲဒၣ်လၢ ပှၤခံဂၤအံၤ ကြေညာလီၤဝဲဒၣ်လၢကမၤဝဲဒၣ်ဖဲ 19 သီန့ၣ် ceasefire အဃိသတးန့ၣ်နီၤ ကါသ့ၣ်တဖၣ်န့ၣ် အိၣ်ရဲၣ်လီၤအသးဒီဒူၣ်ဒီထၢလၢအဝဲဒၣ် Egypt အကီၢ်ဆၢန့ၣ် လၢကဟဲဝဲနုာ်လီၤဒီးမၤစၢၤဝဲဒၣ် Gaza တဘ့ၣ်အပူၤန့ၣ်လီၤ. မ့ၢ်တၢ်အီၣ်တၢ်အီ မ့ၢ်ကသံၣ်ကသီ တၢ်သူတၢ်စွဲအခဲလၢာ်ခဲဆ့နီၤ, ပှၤတရၢဒုးပတုာ်ဝဲဒၣ်တၢ်ခးလံ, ဘၣ်ဆၣ်သနာ်က့ဟံၣ်ဃီလၢကအိၣ်န့ၣ် ကအိၣ်ကလဲၣ်, သနာ်က့ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး မ့ၢ်တၢ်သးခုဝဲဒၣ်လၢပှၤ Palestine ဖိကမျၢၢ်ဖိထံဖိကီၢ်ဖိ သူၣ်ခုသးခုဒီး Hamas သ့ၣ်တဖၣ်အဂီၢ်န့ၣ်လီၤ. က့ၤကွၢ်က့ၤကွၢ်က့ၤဝဲဒၣ်အံၣ်စရ့လးဒီး Hamas ဒုးလိာ်အသးအံၤ မ့ၢ်မနုၤလဲၣ်နီၤ. အဝဲကဲဒ်သိးလၢတၢ်အ့ၣ်လိာ်တၢ်ဆိးက့ၤတၢ်ဒုးလိာ်သးလၢတၢ်မၤနၢၤတအိၣ်နီတလိၣ်လိၣ်ဘၣ်. အံၣ်စရ့လးပာ်လီၤဝဲဒၣ်လၢအခီၣ်ထံးကမၤပသ့ၣ်ဒုၣ်ဒါတရၢအံၤလၢအပျး အတၢ်တပျးဘၣ်ဒီး ပှၤမၢကဒီးအမၤ ceasefire, phase 1, phase 2, phase 3 မ့ၢ်တုၤလၢ phase 3 ဘျီဒုဒၣ် တၢ်ဒုးန့ၣ်ဝံၤလံ, ဝံၤနာ်က့န့ၣ် ကတၢၢ်ကတၢၢ်န့ၣ် အံၣ်စရ့လးတမၤနၢၤတၢ်မး, တမၤနၢၤတၢ်ဘၣ်, ဘၣ်မနုၤအဃိလဲၣ် တၢ်အဝဲဝံၤဝဲဒၣ်လၢ ceasefire နီၤ, တမ့ၢ်လၢ ဝံၤဝဲဒၣ်ဒ်သိးလၢ အပာ်ပနီၣ်ဝဲဒၣ်အသိး ကမၤဝဲဒၣ်အပျး ကသ့ဝဲဒၣ် Gaza ဘ့ၣ် အတၢ်တတုၤဘၣ်နီၤ, လၢတၢ်ဘၢၣ်စၢၤဒီး ဘၣ်တဲသကိးတၢ် ဆီနီၢ်ခိၣ်ဒီးဘၣ်မၤဝံၤဝဲဒၣ်တၢ်ဒုးတပတီၢ်ခံပတီၢ်သၢပတီၢ်န့ၣ်လီၤ. သနာ်က့ဒီးဒ်လဲၣ်ဒ်လဲၣ်ဒီး Netanyahu အံၣ်စရ့လးအကီၢ်ခိၣ်ကတိၤလီၤဝဲဒၣ်လံ လၢ တၢ်ပတုာ်တၢ်ခးတဝီညါအံၤန့ၣ်နီၤ ဘၣ်သူၣ်ခုသးခုအါအါဘၣ်, မ့ၢ်တၢ်တကၠိၢ်တလီၢ်လီၤ. တၢ်ကကွၢ်ဟုၣ်ဝဲဒၣ် Hamas အခီၣ်ခါ မ့ၢ်တလံၤတစဲး မ့ၢ်တပျးတစဲး မ့ၢ်အိၣ်ဝဲဒၣ်ဒီးအ active အတၢ်ဟူးတၢ်ဂဲၤလၢ တလီၤနၤဘၣ်, တၢ်ဟူးတၢ်ဂဲၤလၢကူၣ်ထီၣ်အၢထီၣ်န့ၣ်န့ၣ် အံၣ်စရ့လးကက့ၤခးကဒါက့ၤတၢ်လၢ Gaza ပူၤအခါဖဲလဲၣ်န့ၣ် ခးဝဲဒၣ်သ့န့ၣ်လီၤ. တဲဝဲဒၣ်ကန့ၣ်မ့ၢ်နီၤ, အဝဲ Netanyahu တဲဝဲဒၣ်ကန့ၣ်, ဒီး တဲဝဲဒၣ်စ့ၢ်ကီးလၢ မ့ၢ်က့ၤခးကဒါက့ၤဝဲဒၣ် Hamas Gaza ပူၤအသီတဘျီန့ၣ် တၢ်မၤစၢၤစုကဝဲၤကဟဲလၢအမဲရကၤလၢလၢပှဲၤပှဲၤလီၤ. အဃိန့ၣ် က့ၤကွၢ်က့ၤ အမဲရကၤတကပၤ push လၢကဘၣ်မၤဝံၤတၢ်ဒုး, နာ်က့န့ၣ် အံၣ်စရ့လးမ့ၢ်သးဆဲးမၤတၢ်ဒုးန့ၣ် အဘၣ်ဆၢန့ၣ် အံၣ်စရ့လးစုကဝဲၤလီၤ. အဃိသတးန့ၣ် Netanyahu တဲဝဲဒၣ် ပကက့ၤဒုးတၢ်အခါဖဲလဲၣ်န့ၣ် ပသ့ၣ်ညါ, ပကကွၢ်ဝဲဒၣ် Hamas တၢ်အခီၣ်ခါတၢ်အိၣ်သးအဆံးန့ၣ် မ့ၢ်အစံးတပံၤဘၣ်ဒီး မ့ၢ်လိၣ်ကမၣ်တထံၣ်ဒီး ပကက့ၤခးကဒါလီၤ. စုကဝဲၤဒုးတလိၣ်ဘၣ်ကိၢ်ဘၣ် အမဲရကၤကမၤစၢၤလၢလၢပှဲၤပှဲၤန့ၣ်လီၤ. မ့ၢ်တဲအမဲရကၤဒီး ခဲကဲဒီးကထီၣ်ဝဲဒၣ်လၢ Trump အဖှဲးလီၤမ့ၢ်နီၤ, တၢ်မၤစၢၤကဟဲဝဲဒၣ်လၢ Trump န့ၣ် ကသးကန့ၢ်ဘၣ်ဝဲဒၣ်တၢ်စုတၢ်ဝဲၤဂ့ၤဒိၣ်န့ၢ်အလီၢ်န့ၣ်လီၤ. တဲဝဲဒၣ်ကန့ၣ် Netanyahu တဲဝဲဒၣ်န့ၣ်မ့ၢ်နီၤ, ဒီးက့ၤကွၢ်က့ၤဒၣ်လၢမ့ၢ်ကအု ပတဲဝဲဒၣ်ပှၤ Palestine ကမျၢၢ်ဖိသ့ၣ်တဖၣ်န့ၣ်ဒီး မ့ၢ်တၢ်သးခု တကၠိၢ်တလီၢ်ဃုနွံဂ့ၤဂ့ၤ ပှဲၤနွံဂ့ၤဂ့ၤန့ၣ် လၢတၢ်တခးလီၤလၢသးဘၣ်ဒ်အံၤအဖီခိၣ်န့ၣ်ဒီး အဝဲသ့ၣ်နာ်က့ဒီးဃုလီၤက့ၤအသးသ့, တလိၣ်ဘၣ်ပျံၤဘၣ်ဖုးလၢပှၤဒုးလိာ်သးခးသး လၢ မျိာ်သၣ်တၢ်သၣ်ကလီၤတဲာ်ဘၣ်ခိၣ်ဘၣ် ဘၣ်မနုၤအဃိလဲၣ်. က့ၤသ့ၣ်နီၣ်ထီၣ်က့ၤအပူၤကွံာ် 15 လါ အဝဲ စးထီၣ်အသးလၢ Hamas ဝဲနုာ်လီၤ ခးတၢ် ဖဲအဝဲဒၣ် အံၣ်စရ့လး, ဒီးအံၣ်စရ့လးဝဲနုာ်ခးတၢ်လၢ Gaza အပူၤန့ၣ် စးထီၣ်အသးလၢကလံၤစိးနီၤ ပတဲနီၤ, စးထီၣ်အသးလၢကလံၤစိး တဆီတဆီဆီ တုၤလီၤလၢ central တၢ်ခၢၣ်သး ဆီဆီဆီ က့ၤတုၤလီၤလၢကလံၤထံးလၢ Egypt အနၢ်ပၤထံး ဖဲလၢအဝဲသ့ၣ်စးထီၣ်သးလၢကလံၤစိးဆၢကတီၢ်န့ၣ် ကမျၢၢ်ဖိသ့ၣ်တဖၣ်န့ၣ် ပှၤမၢအပျီ မ့ၢ်ဧါ ပှၤမၢအသုး, သုးလီၤသးလၢ central, သုးလီၤသးလၢ central လၢအံၣ်စရ့လးလဲၤဒုးတၢ်တုၤလီၤလၢ central နီၤ, အဝဲဒၣ်လၢအဝဲတၢ်ခၢၣ်သးန့ၣ် ဘျီဒုဒီး ပှၤမၢကဒီးအဝဲသ့ၣ်သုးလီၤကဒီးအသးလၢ ကလံၤထံးဘူးဝဲဒၣ်လၢ engine နၢ်ဘၣ်ထံး က့ၤသံးဖှိၣ်အသးဖဲ ပမ့ၢ်သ့ၣ်နီၣ်ထီၣ်က့ၤဟီၣ်ခိၣ်ဂီၤ Gaza Strip မ့ၢ်နီၤ က့ၤသံးဖှိၣ်လီၤအသးဖဲန့ၣ် ဒီးလၢခံအံၣ်စရ့လးဒုးဒုးတၢ်ဒီးထီၣ်ဝဲဒၣ် တၢ်လီၢ်တခါတခါတခါဒီး အဝဲဒၣ်မၤဟးဂီၤဝဲဒၣ်ဒုၣ်ဒါတၢ်လီၢ်တကဲဒီး အဝဲသ့ၣ်ဆီလီၤသး လၢခံလီၤဒီၣ်ဝဲဒၣ်ကလံၤစိးဒီးကလံၤထံးအဆၢ အိၣ်ဝဲတၢ်ဘၢၣ်စၢၤန့ၣ် အဃိန့ၣ် ပှၤအိၣ်တီၢ်ဝဲဒၣ်လၢကလံၤစိးတကျးဒီး လဲၤလၢကလံၤထံးတသ့ ပှၤအိၣ်လၢကလံၤထံးတကျးဒီး က့ၤထီၣ်လၢကလံၤစိးတသ့ဘၣ်. အဃိသတးဒီးဒ်သိးတဲန့ၣ် family ဟံၣ်ဖိဃီဖိတနီၤနီၤ ဒီပုၢ်ဒီဝဲၢ် အမ့ၢ်ဒီမုၣ်ဒီတကိး ဒီမနုၤဒီမတၤန့ၣ် လီၤဖးဝဲဒၣ်လၢကလံၤစိးဒီးကလံၤထံး ဃုလီၤအသးတဘၣ်ဘၣ် ဒီးတဘျီညါအံၤဒီး ကမ့ၢ်ဝဲဒၣ်တၢ်သးခုလၢအဝဲသ့ၣ်အဂီၢ်လီၤ. တၢ်နီၢ်တၢ်ဘျးတအိၣ်လၢၤဘၣ် မ့ၢ်ဘၣ်သးက့ၤဃုလီၤက့ၤအသးလၢကလံၤစိးကျါဒီး က့ၤထီၣ်လၢကလံၤစိး အိၣ်လၢကလံၤစိးဒိၣ်မ့ၢ်သးက့ၤဃုလီၤသးလၢကလံၤထံးဒီး က့ၤလီၤလၢကလံၤထံး လၢတၢ်ဃုနွံအတီၢ်ပူၤလၢကဘၣ်ဃုလီၤအသးန့ၣ်လီၤ. တၢ်မၤသးလၢတၢ်ခးလိာ်သးမ့ၢ်အိၣ်ထီၣ်ဒီးအသီတဘျီဒီး အဝဲန့ၣ်တညီဒိၣ်ဒိၣ်ဘၣ် အစ့တပံၤဒိၣ်ဒိၣ်ဘၣ်မ့ၢ်နီၤ. အဝဲန့ၣ်တခါလၢမ့ၢ်ဝဲဒၣ်ပှၤ Palestine ဖိသ့ၣ်တဖၣ်ဒီး တၢ်သူၣ်ခုသးခုလၢအဂီၢ်န့ၣ်လီၤ. လၢ finally ceasefire အိၣ်ထီၣ်ဝဲဒၣ်န့ၣ်လီၤ. ဒီး ceasefire အဝဲအံၤန့ၣ် ပကတဲလၢ အံၣ်စရ့လးန့ၣ် ကဘၣ်ဟ့ၣ်က့ၤဝဲဒၣ် Hamas န့ၣ် အပှၤထီၣ်ဖိလၢအဖီၣ်ဝဲဒၣ် အိၣ်ပာ်ဝဲဒၣ်လၢအံၣ်စရ့လး အထီၣ်ပူၤန့ၣ် 2000 မ့ၢ်နီၤ 2000 ဘျဲၣ်တစဲး ဒီးကဆှၢဝဲဒၣ်တတၢတဝီန့ၣ် အဂၤ 700 ဘျဲၣ် 720 ပှဲၤဂၤလဲၣ် 24 ဂၤ 26 ဂၤဖဲန့ၣ် နီၤ တတၢတဝီန့ၣ် ကဆှၢန့ၢ်ဝဲဒၣ် 700 ဘျဲၣ် ဒီးအိၣ်တ့ၢ်တရၢဒီးကဆှၢ ဘၣ်မနုၤဃိလဲၣ် တၢ်ပတုာ်တၢ်ခး phase 1 န့ၣ် ဃု 700 ဃု 700 န့ၣ် အဝဲသ့ၣ်ကဆှၢဝဲဒၣ် တမ့ၢ်ဆှၢတဘျီဃီဖရုဘၣ် ဆှၢတဘျီစဲးဘျီစဲး ဒ်န့ၣ်အသိးလီၤ လၢအဝဲဒၣ် hostage လၢတၢ်ဖီၣ်န့ၢ်အီၤသ့ၣ်တဖၣ်နာ်က့န့ၣ် တၢ်တဆှၢအီၤတဘျီဃီ 33 ဂၤတဘျီဃီဘၣ် တၢ်ကဆှၢအီၤ တဘျီတစဲး ဘျီတစဲး တၢ်ကပျဲလီၤတဘျီစဲး ဘျီစဲး ဘျီစဲး လၢဃုနွံတီၢ်ပူၤမ့ၢ်နီၤ အဝဲန့ၣ် deal ဒီးအခီၣ်ထံးခါတၢ်စဲၤခံဝဲဒၣ် 3 နၣ်ရံၣ်လၢတချုး မၤဝဲဒၣ် ceasefire စးထီၣ်ဝဲဒၣ်လၢ 19 သီနုာ်လီၤပူၣ်ဘၣ်န့ၣ် ခီဖျိသးလၢ Hamas န့ၣ် အ delay ဝဲဒၣ်လၢကဆှၢဃီၤဝဲဒၣ်ပှၤမံၤပှၤသၣ်လၢ အကဟ့ၣ်က့ၤဝဲဒၣ်အံၣ်စရ့လးသ့ၣ်တဖၣ်န့ၣ် ပာ်ဝဲဒၣ်ဒီးအံၣ်စရ့လး ပာ်ဝဲဒၣ်ဒီးအမဲရကၤ ဒီးလီၤဂာ်လၢစရီအပူၤန့ၣ် ယိၤတပာ်နီတဂၤစ့ၢ်ကီးဘၣ်န့ၣ်လီၤ. ကၠီၣ်တဲၣ်တပာ်ဘၣ် နီၢ်ကီၢ်ကၠီၣ်တဲၣ်ပာ်ဃုာ်ဝဲဒၣ်မ့ၢ်နီၤ လၢတၢတၢတဝီအံၤ ပှၤဟ့ၣ်က့ၤပှၤညီန့ၣ် ကၠီၣ်တဲၣ်တပာ်နီတဂၤန့ၣ် မ့ၢ်တၢ်သးအုးလၢ ကၠီၣ်တဲၣ်ကမျၢၢ်ဖိလၢအိၣ်ခိးကွၢ်လၢ်ဝဲဒၣ်အ family လၢဘၣ်တၢ်ဖီၣ်တဘျီစ့ၢ်ကီးန့ၣ်လီၤ. ဒီး ဖဲန့ၣ်န့ၣ် ပှၤသၢဂၤလၢအဖျါထီၣ်ဝဲဒၣ်ဖဲအံၤန့ၣ် မ့ၢ်အိၣ်ဖဲလဲၣ်အဂီၢ် တၢ်ပိာ်မုၣ်အိၣ်ဝဲဒၣ်သၢဂၤ နသုကထံၣ်ဝဲဒၣ်တၢ်တဂၤတဂၤ တၢ်တဂၤတဂၤ ဒီး တဂၤတဂၤဒၣ်ဝဲစုာ်စုာ်န့ၣ် လၢအဝဲန့ၢ်ဘၣ်ဝဲဒၣ် အမံၤအသၣ်လၢကဟဲက့ၤဘၣ်န့ၣ်မ့ၢ်ဝဲဒၣ်ပှၤအံၣ်စရ့လး ပှၤအံၣ်စရ့လးအဝဲဒၣ်ထံဖိကီၢ်ဖိကမျၢၢ်ဖိမ့ၢ်နီၤ ဒီးလၢဂၤဂၤအိၣ်စ့ၢ်ကီးဝဲဒၣ် ဒီးလၢအကျါ 33 ဂၤတၢတဝီန့ၣ် တမ့ၢ်ဝဲဒၣ်ကဆှၢဘျီဃီ 33 ဂၤဘၣ် ဆှၢဝဲဒၣ်ဘျီစဲးဘျီစဲး ဒီးလၢအကျါန့ၣ် အညါပှၢ်ကတၢၢ်န့ၣ် အိၣ်ဝဲဒၣ် 86 နံၣ် သးပှၢ်လံနီၤ 86 နံၣ်န့ၣ် လဲၤအိၣ်ဝဲလၢ Hamas စုပူၤ 15 လါန့ၣ် ပှၢ်တဃဲး ဒီးလၢအဝဲတဂၤန့ၣ် 2 နံၣ် တဲဝဲဒၣ် ဖိသၣ် 2 နံၣ် ဖိသၣ် 2 နံၣ်ဒီး ယဆိကမိၣ်ဖိသၣ်န့ၣ် လၢပှၤဖီၣ်အဆၢကတီၢ်န့ၣ်ဒီး အတနံၣ်တအိၣ်ဒံးဘၣ်. ဒီးခဲခဲမးမ့ၢ်အိၣ် 2 နံၣ်ဒီး အံၣ်စရ့လးတဒု 15 လါမ့ၢ်ဧါ တနံၣ်ဘျဲၣ်. အဃိန့ၣ် ဘၣ်သ့ၣ်ဖိသၣ်န့ၣ် ပှၤဖီၣ်သီသီခါန့ၣ် မ့ၢ်ပှၤဖီၣ်ဃုာ်ဒီးအမိၢ် အမိၢ်ဒီးပၣ်ဃုာ်ဒီးအီၤ ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ ကအိၣ်ဒၣ်လၢအလါလီၤ. သနာ်က့ဒီးမူဝဲသ့န့ၣ်နီၤ ဘၣ်ဒီးပှၤကကွၢ်ထွဲအီၤကနၤစ့ၢ်ကီး ဒ်သိးလၢ Hamas တဲဝဲဒၣ် သးကွၢ်ထွဲဝဲဒၣ်ပှၤ hostage သ့ၣ်တဖၣ်ကနၤလီၤ. အဃိဒီး ပကွၢ်ထွဲဘၣ်ဆၣ်န့ၣ် ကနၤလၢတဒ်သိးလၢအိၣ်လၢကစၢ်ဟံၣ်တဝၢ်ဘၣ်ဘၣ်သၢနီၤ. ဒီးဖဲန့ၣ် ကပၣ်ဃုာ်ဝဲဒၣ်စ့ၢ်ကီးတဂၤန့ၣ်လီၤ. အဃိန့ၣ် ဒ်သိးပတဲန့ၣ် ကဘၣ်ဆိလၢဖိသၣ်သးပှၢ်ပှၤဆိက့နီၤ သ့ၣ်တဖၣ်န့ၣ် ကပျဲလီၤဆိဝဲဒၣ်နီၤ. အဃိန့ၣ်န့ၣ် နကွၢ် fair hostage ပှၤ hostage တမ့ၢ်ပှၤမၤတၢ်ကမၣ်နီတမံၤ တမ့ၢ်ပှၤကဲ criminal ပှၤမၤတၢ်အၢတၢ်သီဘၣ်နီၤ. ပှၤဖီၣ်နါစိၤဒီးအဝဲသ့ၣ်နါစိၤတူၢ်တၢ်ဖှီၣ် ဒီးပှၤပျဲလီၤက့ၤထဲ 33 ဂၤလၢ phase 1 တၢတပတီၢ် ceasefire တၢ်ရဲၣ်တၢ်ကျဲၤ ဒီးဘၣ်ပျဲလီၤက့ၤပသံ ပှၤထီၣ်ဖိဒီးလၢ 2000 တၢ်လၢပှၤထီၣ်ဖိ တၢ်လၢပှၤလဲၤနုာ်လၢထီၣ်ပူၤန့ၣ် တမ့ၢ်ပှၤဂ့ၤဘၣ်. မ့ၢ်ပှၤဂ့ၤန့ၣ် လဲၤတုၤလၢထီၣ်ပူၤဘၣ်. အဃိန့ၣ် အဝဲန့ၣ်ပှၤတဂ့ၤဘၣ်. ပှၤမၤတၢထီၣ်တီၢ်လီတၢ် ပှၤမၤပူထီၣ်လီထီၣ်တၢ်သ့ၣ်တဖၣ်န့ၣ်လီၤ. အံၣ်စရ့လးလၢဖီၣ်န့ၢ်ဝဲဒၣ် ဒီးကဘၣ်က့ၤပျဲလီၤပှၤတရၢန့ၣ် တမ့ၢ်ပှၤဂ့ၤ. Hostage န့ၣ် နက့ၤပျဲလီၤ နက့ၤအိၣ်လၢဟံၣ်ဃီ အ့စ့လီၤ တမၤတၢ်နီတမံၤဘၣ်. လၢန့ၣ်တဒူၣ်န့ၣ် လၢပှၤထီၣ်ပူၤဒ်န့ၣ် နပျဲလီၤအဂၤ 700 ဝံၤအဂၤ 2000 ဂ့ၤ 2000 ဘျဲၣ်ဂ့ၤန့ၣ် ပှၤတရၢန့ၣ်န့ၣ် အိၣ်တ့ၢ်ပာ်လၢ crime နီၤ အိၣ်တ့ၢ်ပာ်မ့ၢ်ပှၤ criminal ပှၤမၤတၢ်ကမၣ် ပှၤမၤတၢ်အၢတၢ်သီ နပျဲလီၤဝဲမး ပှဲၤနံၣ်ပှဲၤလါလီၤ ကက့ၤဒံၣ်ထီၣ်ဖးထီၣ် ကက့ၤကူၣ်အၢကူၣ်သီတၢ်ဒီး ကဟဲက့ၤကဒါအံၤလီၤ. လၢတၢ်ကဲန့ၣ်အဃိန့ၣ် အဝဲန့ၣ် ceasefire negotiation အပတီၢ်စရီပူၤန့ၣ် အိၣ်ဝဲဒၣ်ကဲန့ၣ်အဖီခိၣ်န့ၣ် လၢဘျီဝဲအံၤ Netanyahu အၢၣ်လီၤဝဲဒၣ် ဒီးပှၤလၢအၢၣ်လီၤထွဲဝဲဒၣ်ခံအိၣ်တနီၤလၢ ceasefire ဘျီဝဲအံၤန့ၣ် မ့ၢ်ဝဲဒၣ် Netanyahu ပှဲၤလံန့ၣ်လီၤ. ဖဲန့ၣ်န့ၣ် ဒ်သိးမဟါယတဲဝဲဒၣ် party တဖုခံဖုလၢအအိၣ်ဝဲဒၣ်တကပၤဃီဒီး Netanyahu ပကိးဝဲဒၣ် အဝဲဒၣ် Jewish Party ဒီးမနုၤလဲၣ် အဝဲဒၣ် Leftist အဝဲဒၣ်မနုၤလဲၣ် Zionist Party နီၤ တဘျုးဖု အိၣ်တဘျုးဖုဒ်လၢအဝဲသ့ၣ်န့ၣ် ပတဲတ့ၢ်မးလၢမဟါကအုအီၤ တဲဝဲဒၣ်လၢတတဲတၢ်နီတမံၤဘၣ် ဘၣ်ဃးဝဲဒၣ်လၢအိၣ်ဖဲလဲၣ် တၢ်ဂီၤအၢတၢ်ရဲၣ် တဲဝဲဒၣ်လၢ တဟးထီၣ်ဘၣ်ဖဲလၢမဟါန့ၣ် အဝဲသ့ၣ် အိၣ်သကိးတဲသကိးဝဲဒၣ်လၢ ceasefire န့ၣ် ကဲထီၣ်တကဲထီၣ်မ့ၢ်နီၤ ဖဲဖဲန့ၣ်အဆၢကတီၢ်န့ၣ် ဒီး ဖဲဖဲန့ၣ်အဆၢကတီၢ်န့ၣ်ဒီး တနံၤညါအံၤ ဖါတံၢ်တဖုခံဖုသၢဖုအံၤန့ၣ် အဝဲသ့ၣ်ဟဲတဲလီၤဝဲဒၣ်လံလၢ အဝဲသ့ၣ်ကဟးထီၣ်က့ၤဝဲဒၣ်လၢ အဝဲဒၣ်ပကတဲလၢ ကဟးထီၣ်က့ၤဝဲဒၣ်လၢ party အပူၤမ့ၢ် စံးဒၣ်န့ၣ် ခဲခဲအဝဲပာ်ဖှိၣ်အသးလၢ Netanyahu မ့ၢ်နီၤ ပဒိၣ်အဃိန့ၣ်ဒီး Netanyahu န့ၣ် အဂံၢ်ဆူၣ် ဒီးခဲခဲန့ၣ် အဝဲသ့ၣ်န့ၣ် တမၤဃုာ်လၢၤဘၣ် တပာ်ဖှိၣ်ဃုာ်အသးဒီး Netanyahu လၢၤဘၣ် ကခွဲးထုးထီၣ်ကွံာ်အသးလီၤ တမၤဃုာ်လၢၤဘၣ် သနာ်က့ဒီးတဲဝဲဒၣ်လၢ တထီဒါစ့ၢ်ကီးဝဲဒၣ်လၢ အဝဲဒၣ် ပကတဲလဲၣ် တထီဒါစ့ၢ်ကီးလၢ Netanyahu န့ၣ် အကဘၣ် ပဒိၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ကလီၤပှီၤစ့ၢ်ကီးဘၣ်မ့ၢ်နီၤ သနာ်က့ဒီး အဝဲသ့ၣ်တဖုခံဖုအံၤဒီး ခွဲးထုးထီၣ်ကွံာ်အသးဟးထီၣ်လံ ခီဖျိသးလၢတထံၣ်ဃုာ်ဝဲဒၣ်ဒီး Netanyahu တၢ်ရဲၣ်တၢ်ကျဲၤတခါအံၤဘၣ် ဒီးတဲဝဲဒၣ်လၢ Netanyahu အတၢ်အၢၣ်လီၤဝဲဒၣ် ceasefire ဘျီဝဲအံၤန့ၣ် တမ့ၢ်ဝဲဒၣ်တၢ်လၢအဝဲသ့ၣ်တိာ်ပာ်ဝဲဒၣ်လၢခီၣ်ထံးလၢတကဘၣ်မၤဝဲ မ့ၢ်ဝဲဒၣ်ဒ်သိးလၢအဝဲဒၣ် အဲၣ်ဒိးစံးတၢ်ခီပညီဟီဒီးန့ၣ် တမ့ၢ်ဝဲဒၣ်ဒ်သိးလၢ Netanyahu ပာ်လီၤဝဲဒၣ်အတၢ်ရဲၣ်တၢ်ကျဲၤခီၣ်ထံးဒီးမၤထွဲဝဲလၢၤဘၣ် ဒီးတၢ်မၤဒ်အံၤလၢနမၤဝဲဒၣ် ceasefire ဒီးဒ်သ့ၣ်တဖၣ်အံၤန့ၣ် တၢ်ဘျုးတၢ်ဖှိၣ်န့ၣ် တအိၣ်ဝဲဒၣ်လၢအံၣ်စရ့လးအဂီၢ်န့ၣ်မ့ၢ် က့ၤကွၢ်ကဒါက့ၤမ့ၢ် အံၣ်စရ့လးဒုးတၢ် 15 လါအကတၢၢ်တၢၢ်န့ၣ် ဟဲထီၣ်လၢကဲလီၤန့ၣ် မ့ၢ်က့ၤကွၢ်က့ၤန့ၣ် အမ့ၢ်ဒၣ်ဟီ လီၤဘှံးခဲလီၤလီၤလၢာ်ဂီၤတၢ်ဆၢကတီၢ်လီၤ ဒီး အတဆူၣ်ဘၣ် အတစထြီဘၣ် အပှဲၤလံ အဖီခိၣ်န့ၣ်ဒီး တမ့ၢ်ဝဲဒၣ်တၢ်ဂၢၢ်တၢ်ကျၢၤဒီးတၢ်ဒီသဒၢဝဲဒၣ်လၢ the future of Israel ဘၣ်မ့ၢ်နီၤ လၢအံၣ်စရ့လးအတၢ်လဲၤဆူမဲာ်ညါ အတၢ်အိၣ်မူခါဆူညါန့ၣ် တမ့ၢ်တၢ်လၢအပူၤဖျဲးဘၣ် still the same နီၤ ကမ့ၢ်တၢ်ဒ်လီၢ်လီၢ်လီၤ နတၢ်တိာ်လၢနကမၤ Hamas ဒုၣ်ဒါ နကမၤ Hamas ဝဲဒၣ်ပှၤဖီၣ်ထၢၣ်စုတၢ်ကဝဲၤဒုၣ်ဒါစုကဝဲၤသ့ၣ်တဖၣ်ခဲလၢာ်ဒီး တဝံၤဝဲဒၣ်ဒ်သိးလၢနဒ်အသိးဘၣ်န့ၣ် ဆူမဲာ်ညါန့ၣ် အံၣ်စရ့လးနာ်က့န့ၣ် တၢ်ပူၤဖျဲး လၢအဝဲသ့ၣ် security လၢအဂီၢ်န့ၣ် ကမ့ၢ်တၢ်ဒ်လီၢ်လီၢ်လီၤ တလီၤတံၢ်လီၤဆဲးဘၣ်န့ၣ်လီၤ. အဝဲန့ၣ်လၢ ပတဲဝဲဒၣ်နီၤ လၢအဝဲဒၣ် Jewish party ခိၣ်ဒီး party တဖုခံဖုကတိၤလီၤဝဲဒၣ်ဒီးဃ့ဟးထီၣ်ဝဲဒၣ်အသးလံန့ၣ်လီၤ. အန့ၣ်တခါလၢပတဲန့ၢ်လီၤပသးနီၤ သနာ်က့ဒီး Netanyahu ဒုးတဲဝဲဒၣ်ဝံၤလံမ့ၢ်နီၤ ပတၢ်ပတုာ်တၢ်ခးဒုး တကၠိတလီၢ်လီၤ. Phase one မ့ၢ်ဝံၤန့ၣ် phase two နီၤ phase ခံခါတခါလၢခံဘီတတီၢ်လၢအဝဲသ့ၣ်ကဘၣ်လဲၤဝဲန့ၣ် တၢ်တဲလိာ်သးမ့ၢ်တနၢ်ပၢၢ်ဘၣ်န့ၣ် အဝဲဒ်လဲၣ်ဒ်လဲၣ်တၢ်ဒုးကဟဲက့ၤဒါလီၤ. အဃိသတးန့ၣ် ဃုနွံတီၢ်ပူၤန့ၣ်ဒီး ဘၣ်ဟ့ၣ်ဘါလၢပှၤလၢ ဃုက့ၤလိာ်သးတရၢန့ၣ် ဃုမ့ၢ်ချ့ချ့ ဃုမ့ၢ်ဆူၣ်ဆူၣ် နကထံၣ်လိာ်က့ၤနသးန့ၣ် နအိၣ်တပူၤဃီဒီး အံၣ်စရ့လးမ့ၢ်က့ၤဝဲနုာ်လီၤဒုးဒီးသီဘျီဒီး ကမၤတၢ်အသးကဲန့ၣ်လီၤ. သနာ်က့ဒီးခဲခဲအံၤန့ၣ် ကါဒီးအခိၣ်လၢအကယၤတဖၣ်ကယၤဒီးဝဲနုာ်ဝဲဒၣ်လၢ Gaza ပူၤလၢ ကဟ့ၣ်ဝဲဒၣ်တၢ်မၤစၢၤတဘျီညါလၢလၢပှဲၤပှဲၤလၢကမျၢၢ်ဖိထံဖိကီၢ်ဖိအဂီၢ်န့ၣ်လီၤ. တကပၤမ့ၢ်နီၤ. အဃိန့ၣ်ဒီး အဝဲအံၤခွဲသူၣ်ခွဲပျီဟံးမၤပျီလံ အိၣ်သ့တက့ဒီးအိၣ်တက့ အိၣ်သ့တခီဒီးအိၣ်တခီလီၤနီၤ. တနီၤနီၤဒီးတၢ်ကအိၣ်တ့ၢ်တက့ခီဒီး တနီၤနီၤဒီးတအိၣ်လီၤနီတလိၣ်ဘၣ်. ကဘၣ်လဲၤအိၣ်လီၤဖဲလဲၣ်န့ၣ် တၢ်ကီတၢ်ခဲကပိာ်ထွဲထီၣ်ခံဒီဒူၣ်ဒံးနီၤ တမူတကိးဒီး အဝဲအံၤလၢ Gaza အပူၤ ceasefire ကဲထီၣ်လိၣ်ထီၣ်ဝဲဒၣ်လံန့ၣ်လီၤ. အဃိသတးန့ၣ်ဒီး ကဲထီၣ်လံဒီးကကဲပှဲၤသီလဲၣ် ပကဘၣ်ကွၢ်ဒီးမ့ၢ်ကက့ၤခးလိာ်သးတခးဘၣ်န့ၣ် ပဘၣ်ကနၣ်ထွဲဒီးခံထံၣ်န့ၣ်လီၤ. ဒီးပကလဲၤဆူမဲာ်ညါတခါ ဘၣ်ဃးဝဲဒၣ်လၢ ခီန့ၣ်နီၤ ယကတဲဝဲဒၣ် Iran နီၤ ခဲအံၤပကလဲၤဝဲဒၣ်လၢ Iran န့ၣ်လီၤ. နကထံၣ်ဝဲဒၣ်တၢ်ဂီၤတခါအံၤန့ၣ် သမူသကိးသ့ၣ်နီၤ အဝဲ Iran ပကတဲလၢသုးထံတခီပၤအိၣ်ဝဲဒၣ်လၢ Gulf of Persia အဝဲဒၣ် Gulf of Persia န့ၣ် အိၣ်ဝဲဒၣ်ဖဲလဲၣ်နီၤ ယကဒုးနဲၣ်သုတၢ်ဂီၤနီၤ အဝဲအံၤ အဝဲ Iran နီၤ တၢ်တဘ့ၣ် Iran ကီၢ်နီၤ Iran ကီၢ်န့ၣ် ကနဲၣ်ပၠးသု အဝဲ Iran ကီၢ်နီၤ တၢ်ဘီဘီတပဲအံၤ ဒီးအဝဲဒၣ် Persia Gulf န့ၣ် အိၣ်ဝဲဒၣ်ဖဲတၢ်တတီၤအံၤနီၤ တၢ်တခါကဲပှၢ်လၢ Persia မ့ၢ်နီၤ Gulf of Persia န့ၣ် အိၣ်ဝဲဒၣ်ဖဲတၢ်တတီၤအံၤ ဘၣ်တၢ်ပၢအီၤလၢ Iran မ့ၢ်နီၤ ဘၣ်တၢ်ပၢအီၤလၢ Iran ဒီးဖဲလၢ ခဲခဲအဝဲသ့ၣ်ပာ်ဖျါဝဲဒၣ်အစုကဝဲၤအလီၢ်လၢအိၣ်ဝဲဒၣ်လၢ tunnel တၢ်ပူၤဖီလာ်န့ၣ် အသီတဘျီကဒီးလံ ဘၣ်မနုၤအဃိလဲၣ် အဝဲဒၣ်ခဲခဲန့ၣ် ဘၣ်ဝဲဒၣ်လၢ Iran န့ၣ် အဝဲသ့ၣ် exercise ဝဲဒၣ်တၢ်ဒုး မၤလိသးလၢတၢ်ဒုးကတုၤဝဲဒၣ်လၢလါမၤရှးညါ ဒီးမၤလိတၢ်ဒုးအံၤန့ၣ် ကပာ်ဖျါဝဲဒၣ်ဒီးအစုကဝဲၤ အဃိဒီးပတဲလၢ Gulf of Persia န့ၣ် အိၣ်ဝဲဒၣ်တၢ်တတီၤအံၤ Persia န့ၣ် အိၣ်တၢ်တတီၤအံၤ အဃိဒီးတၢ်ခးမၤဝဲဒၣ်လၢကဘၣ်အိၣ်ဝဲဒၣ်ဖဲ ဟီၣ်ကဝီၤအံၤ ကပိာ်ကပၤတခွံၣ်တခီၣ်အံၤန့ၣ်လီၤ. တဘၣ်အိၣ်ဝဲဒၣ်လၢ Tehran ဘၣ် တဘၣ်အိၣ်လၢဘၣ်လၢဘၣ်လၢဘၣ်ဘၣ်နီၤ ကဘၣ်အိၣ်ဝဲဒၣ်ဖဲ Persia အဝဲဒၣ် ပီၣ်လဲၣ်ခၢၣ်ခိၣ်တတီၤတီၤတခွံၣ်တခီၣ်ဖဲဖဲအံၤန့ၣ်လီၤ. အဝဲန့ၣ်တၢ်တဲဝဲဒၣ်ဒ်န့ၣ် ဘၣ်မနုၤအဃိလဲၣ် ဖဲအံၤန့ၣ် ပကဒုးနဲၣ်လိာ်သးသီတဘျီနီၤ သုးခိၣ်သုးနၢ်လဲၤဝဲနုာ်လီၤဆူ tunnel လၢတၢ်ပူၤလၢအဝဲသ့ၣ်တ့ဝဲဒၣ်စုကဝဲၤပာ်ဃာ်ဝဲဒၣ်လီၢ်ကျဲသ့ၣ်တဖၣ်န့ၣ် သုထံၣ်နီၤ အဝဲအံၤ အိၣ်ဝဲဒၣ်လၢတၢ်ပူၤ အိၣ်ဝဲဒၣ်ဒီး speed boat သုးချံ speed boat တရၢန့ၣ်မ့ၢ်နီၤ လၢတ့ဝဲဒၣ် technology လၢအဂ့ၤလၢအသီတဝဲဒၣ် ဒီးဒုးနဲၣ်ပၠးဝဲဒၣ်ပှၤဟီၣ်ခိၣ်ချၢတီတဖျၢၣ်အတၢ်ပူၤန့ၣ် မၤသးကဲအံၤ ရဲၣ်လီၤဝဲဒၣ်မ့ၢ်အ speed boat တဘ့ၣ်ဘ့ၣ်အကျိချံတဖျၢၣ်ဖျၢၣ်တခါခါခါဒၣ်ဝဲ ပၠးဝဲဒၣ်တနီၤလီၤ ပၠးဝဲဒၣ်ခဲလၢာ်ဘၣ် ဒီးအိၣ်ဝဲဒၣ်လၢတၢ်ပူၤယိာ်ယိာ်လၢကစၢၢ်ဖီလာ်န့ၣ်လီၤ. ဘၣ်ဆၣ်သနာ်က့တၢ်လီၢ်န့ၣ် ပတဲဝဲဒၣ်လၢ အဝဲဒၣ် Persia Gulf ဖဲဖဲန့ၣ်တခွံၣ်တခွီၣ်န့ၣ်လီၤမ့ၢ်နီၤ. ဒီးဖဲဖဲန့ၣ် အဝဲ ပာ်ဖျါစ့ၢ်ကီးဝဲဒၣ်လၢ တချုးဝဲဒၣ်လၢ Donald Trump ထီၣ်ဝဲဒၣ်ဆူ အဝဲဒၣ် office ပူၤ တသီခံသီအံၤဘၣ်လၢအဝဲသ့ၣ်ဒုးလိၣ်တၢ်ဒီးပာ်ဖျါကဒီးစ့ၢ်ကီးဝဲဒၣ်လၢအဝဲအံၤ ပဝဲဒၣ် Iran ပတၢ်ကူၣ်ဘၣ်ကူၣ်သ့ ပအိၣ်စ့ၢ်ကီး ပတၢ်လီၢ်တၢ်ကျဲလၢပမၤဝဲဒၣ်ဒ်အံၤဒ်အံၤနီၤ ပာ်ဖျါဝဲဒၣ် ပာ်ဖျါဝဲဒၣ်တစဲးတမှဲလီၤ. ဘၣ်မနုၤအဃိလဲၣ် တၢ်လၢ Iran န့ၣ် ညီနုၢ်န့ၣ်ဒ်သိးပတဲန့ၣ် အတပီၢ်ပာ်ဖျါဝဲသ့ၣ်အသးအါအါဘၣ် လၢအစုကဝဲၤအဒုမတၤအိၣ်တၢ်လီၢ်တၢ်ကျဲပာ် အဝဲပျးပာ်ဝဲက့တက့တခီတစဲးတမှဲလၢ video clip လၢအဒုးနဲၣ်ပၠးပှၤအံၤမ့ၢ်နီၤ. ဒီးတဲဝဲဒၣ်လၢ ပဝဲဒၣ်ပတ့ထီၣ်ဝဲဒၣ်တၢ်စုတၢ်ကဝဲၤလၢအဂ့ၤလၢအသီဒီးတၢ်လီၢ်ဒ်အံၤန့ၣ် တအိၣ်ဝဲဒၣ်တတီၤဘၣ်နီၤ. အိၣ်ဝဲဒၣ်တဘျုးတီၤညါ လၢဒုၣ်ဒါတသ့ၣ်ညါဘၣ်ဝဲဒၣ်န့ၣ်လီၤ. အဝဲအချံ speedboat လၢအကဲဝဲဒၣ်သုး speedboat မ့ၢ်နီၤ မ့ၢ်ဟးဆှၢတၢ်ဟးကွၢ်တၢ်ဟးခးတၢ်လၢပီၣ်လဲၣ်ပူၤတခါခါ အဝဲသ့ၣ်မၤဝဲဒၣ် exercise တၢ်ဒုးဒ်သိးပတဲခဲခဲမ့ၢ်နီၤ ဒုးလိတၢ်န့ၣ်လီၤဒီးပာ်ဖျါဝဲဒၣ်ဒ်အံၤလၢစံးတၢ်န့ၣ်ဒီး လၢကျိၤကျါန့ၣ် ဒ်သိးပတဲန့ၣ်နီၤ မၤဝဲတပှၢ်တၢၢ်နာ်က့ မၤဝဲတန့ၢ်ဒံးဘၣ်န့ၣ် အိၣ်ဒံးဝဲဒၣ် nuclear တခါန့ၣ်လီၤ. အန့ၣ်တခါလၢပတဲဘၣ်န့ၣ်လီၤသးဒီး Iran န့ၣ် ပာ်ဖျါဝဲဒၣ် ဒီးမ့ၢ်အဲၣ်ဒိးဟ့ၣ်တၢ်ပနီၣ်ကဲကဲလဲၣ်အီၤဒီး ပတသ့ၣ်ညါဘၣ် ဘၣ်မနုၤအဃိလဲၣ် လၢအပူၤကွံာ်န့ၣ် Iran ဟီဒ်န့ၣ် တၢ်ပှၤတဲဝဲဒၣ်လၢ အဝဲတၢ်ကစီၣ်ပာ်ဖျါဝဲဒၣ်လၢ ကူၣ်ဝဲဒၣ် Donald Trump မးမးလီၤ. အဲၣ်ဒိးကူၣ်အီၤဝဲဒၣ် Donald Trump မးမးလီၤ ကူၣ်တန့ၢ်ဘၣ်. အဝဲကူၣ်တဘျီဘၣ်ဘျီဘၣ်ဘျီ ဘၣ်ဆၣ်သနာ်က့ အဝဲ Donald Trump ဖဲလၢတၢ်ကူၣ်ခးအီၤတဘျီလၢ်လၢ်န့ၣ် အဝဲပှၤဆိကမိၣ်ဝဲဒၣ်လၢ Iran တၢ်ရဲၣ်တၢ်ကျဲၤလီၤ မ့ၢ်ဧါ ဒ်သိးတၢ်ကစီၣ်ပမ့ၢ် follow ပနၢ်ဟူအသိးန့ၣ် သနာ်က့ဒီး Iran တဂ့ၢ်လိာ်ဝဲဒၣ် တအိၣ်ဒီးတၢ်ပာ်သးလၢကကူၣ်ဝဲဒၣ် အဝဲဒၣ် Donald Trump ကူၣ်သံကူၣ်ဆးဝဲဒၣ် Donald Trump ဘၣ်ဂ့ၢ်လိာ်ဝဲဒၣ်ကိးဘျီဒဲးန့ၣ်လီၤ. အဝဲတခါလၢပတဲဘၣ်လိာ်သးတကဲးတမှဲနီၤ Iran နာ်က့ဒီး လၢအကျိၤအကျဲန့ၣ် မ့ၢ်က့ၤထိၣ်သတြီၤလၢညါန့ၣ် ခဲခဲန့ၣ် အတၢ်လဲၤဖးထီလံစ့ၢ်ကီး အတၢ်လဲၤဖးယံာ်လံတဒ်သိးလၢညါဘၣ်. အကစၢ်အၢၣ်လီၤဝဲဒၣ်မ့ၢ်နီၤ ကစၢ်တဲစ့ၢ်ကီးဝဲဒၣ်လၢ ပဝဲဒၣ် Iran န့ၣ် နဆိကမိၣ်ဒ်သိးတၢ်အ့ၣ်တၢ်ဆံၣ်လၢညါတမ့ၢ်ဘၣ်နီၤ လဲၤထီၣ်လဲၤထီၣ်ဖးရၤလံနီၤ တၢ် Russia မးတၢ်လဲၤဟံး အ drone လဲၤဟံးဝဲဒၣ်အမျိာ်လဲၤခးတၢ်လၢ Ukraine န့ၣ်မ့ၢ်နီၤ ဒီးအဂုၤအဂၤဒီးမၤခဲခဲန့ၣ် မၤပၠးဒီးတၢ်အၢၣ်လီၤဒီး Russia ဒ်သိးပတဲမဟါကအၢန့ၣ်မ့ၢ်နီၤ လဲၤဝဲဒၣ်လၢ Moscow မၤတၢ်အၢၣ်လီၤအီလီၤလၢကဆူမဲာ်ညါကမၤတၢ်မနုၤကမၤတၢ်မတၤ လၢအဝဲဒၣ် မၤသကိးတၢ်နီၤ ဒီး Iran အဝဲဒၣ် Iran ဒီး Moscow လၢအမ့ၢ်ဝဲဒၣ် Russia န့ၣ်လီၤ. အဝဲန့ၣ်တခါလၢပတဲဘၣ်လိာ်သးတဟါညါအံၤ တကဲးတမှဲဖုၣ်ကိာ်လၢတၢ်ကစီၣ်ပာ်ဖျါန့ၢ်ပှၤ တဘိခံဘိအံၤန့ၣ်လီၤ. ဟါလၢန့ၣ်လၢဂ့ၤတၢ်ဘျုး